ဆၢဂ့ၤဆၢဝါလိာ်ပသးကိးဂၤဒဲး, မ်ယွၤ ဒီးယ့ၣ်ၡူးခရံာ်အဘျုးအဖှိၣ် ဒီးတၢ်ဃူတၢ်ဖိး ပၢၢ်ဝဲဒၣ်ယွၤပှၤမုၣ်ကိးဂၤဒဲးတက့ၢ်န့ၣ်, မ့ၢ်ပတၢ်ပိာ်ထွဲဒီးကစၢ်ခရံာ်အကလုၢ်ကထါ ဖဲသုလဲၤနုာ်လၢဟံၣ်တဖျၢၣ်ဂ့ၤတဖျၢၣ်ဂ့ၤအပူၤ, ဆၢဂ့ၤဆၢဝါအီၤ, မ်တၢ်ဃူတၢ်ဖိးအိၣ်ဒီးသုတက့ၢ်န့ၣ် မ့ၢ်တၢ်တခါအံၤလၢပဒုးသ့ၣ်နီၣ်ထီၣ်က့ၤပသးန့ၣ်လီၤ. တနံၤညါအံၤန့ၣ် ပကမၤလိသကိးဝဲဒၣ်ကစၢ်ယွၤအကလုၢ်ကထါ ဒီးကစၢ်ယွၤအကလုၢ်ကထါလၢတနံၤညါအံၤပကမၤလိက့ၤန့ၣ်, မ့ၢ်တၢ်သ့ၣ်နီၣ်လၢအဆှၢက့ၤပဝဲသ့ၣ်တဖၣ်, ဖဲခဝ့ၡၢၣ်လီၤဘၣ်တၢ်လၢ ကီၢ်ဆီထံး လၢအဘၣ်ဝဲဒၣ်လၢဝ့ၢ်လၢၢ်ဒိၣ်တၢ်အိၣ်ဖှိၣ်န့ၣ် ခဝ့ၡၢၣ်တၢ်တိာ်ထူဝဲဒၣ်တခါ, လၢအစံးဝဲဒၣ် ဒီပုၢ်ဝဲၢ်ဧၢ, ပကမၤဒ်လဲၣ်. မ့ၢ်တၢ်ဂ့ၢ်တခါလၢဒုးသ့ၣ်နီၣ်ထီၣ်က့ၤယၤ, ဘၣ်မနုၤအဃိ ပဘၣ်တဲက့ၤတၢ်ဂ့ၢ်တခါအံၤလဲၣ်န့ၣ်, မနၤကၢၣ်န့ၣ် ပဝဲလၢအိၣ်လၢဝ့ၢ်သ့ၣ်တဖၣ် အိၣ်ဒၣ်ပဒိတၢ်သပၢၤ, ပမၤသီၣ်သးကါအဟိလီၤလီၤ. ပဒီပုၢ်ဝဲၢ်တနီၤ ပသ့ၣ်ညါဘၣ်, ဘၣ်ဟးဃ့ၢ်မံဝဲဒၣ်မနၤကၢၣ်, မံဝဲဒၣ်လၢဟံၣ်တဘူၣ်ဘၣ်, ဘၣ်ထီၣ်မံဝဲဒၣ်လၢ ကီၢ်စီခိၣ်တနီၤ, ဘၣ်ထီၣ်မံဘၣ်လဲၤမံဝဲဒၣ်လၢရူၢ်အိၣ်တ့ၢ်အိၣ်တနီၤ ခီဖျိလၢသုးမုၢ်ဒိၣ်ကထီၣ်တၢ်ဒီးကဖီၣ်ဝဲဒၣ်တၢ်ဘျ့အဃိန့ၣ်လီၤ. ပသးတမုာ်ဘၣ်, ပမၤတဘၣ်ဘၣ်, ဒီးပဟဲခီဖျိဘူၣ်ဘၣ်တၢ်ဂ့ၢ်တခါန့ၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဒီပုၢ်ဝဲၢ်ဧၢ, ပကဘၣ်မၤဒ်လဲၣ်. ပှၤကိးဂၤဒဲးအိၣ်ဒီးတၢ်တူၢ်ဘၣ်ခီၣ်ဘၣ်တဂၤတမျိုးတဂၤတမျိုးလၢအသးပူၤ, အိၣ်ဒီးတၢ်ဘၣ်ယိၣ်ဘၣ်ဘီ. ပသရၣ်တဂၤတဲထီၣ်ဝဲဒၣ်လၢ Facebook ဖီခိၣ် တနၤညါအံၤ ပမံတရံးမး မ့ၢ်ကန့ၢ်ကစီဒီဧါ, မံန့ၢ်မ့ၢ်တၢ်ဘျုးလီၤ. အဃိန့ၣ် တနံၤညါအံၤ ပဒိသူၣ်ဒိသးစ့ၢ်ကီး ပှၤလၢအိၣ်လၢတၢ်ဟီၣ်ခိၣ်အသူသ့ၣ်တဖၣ် လၢအခဲအံၤဆၢကတီၢ်ခဲအံၤ မ့ၢ်ဘၣ်လဲၤခီဖျိတၢ်ဖးနးန့ၣ်လီၤ. ဒီးတနံၤညါအံၤ တၢ်လၢအမၤဂၢၢ်မၤကျၢၤက့ၤ ဒီပုၢ်ဝဲၢ်ဧၢ ပကမၤဒ်လဲၣ်န့ၣ်, တနံၤညါအံၤ လံာ်စီဆှံသိၣ်လိပှၤ ပဘၣ်မၤဒ်လဲၣ်န့ၣ်, တနံၤညါအံၤ လံာ်စီဆှံသိၣ်လိပှၤလီၤတံၢ်လီၤဆဲး, ပမ့ၢ်ကွၢ်ဖဲလံာ်ခံကွဲးနီၣ်တၢ် အဆၢဒိၣ် 15 အဆၢဖိ 2, မ့ၢ်တၢ်ဂ့ၢ်တခါလၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လီၤတံၢ်လီၤဆဲးလၢတဲဒၣ်ဒ်လဲၣ်. တၢ်လၢလံာ်စီဆှံပူၤ ပှၤအမံၤလၢစီၤအၤစၤရယၤန့ၣ် အိၣ်ဒၣ်တဘျီလီၤဒီးတၢ်လံာ်စီဆှံတဆၢလီၤ. ပှၤအဂၤန့ၣ်ပထံၣ်ဘၣ်ဒ်လံာ်စီဆှံဂ့ၢ်ဖိခံဆၢ အစှၤကတၢၢ်န့ၣ်ပထံၣ်ဘၣ်ဒံး. ဘၣ်ဆၣ်တနံၤညါအံၤ ပှၤအမံၤလၢစီၤအၤစၤရယၤ လၢအမ့ၢ်ဝဲဒၣ်စီၤဧိၤဒ့အဖိခွါန့ၣ် အဂ့ၢ်ဖျါဒၣ်တဘျီဒီးလံာ်စီဆှံအိၣ်ဒၣ်တဆၢလီၤ နၢ်ဃုလၢတၢ်အဂၤတဘၣ်ဘၣ်. အဝဲဒၣ်ကစၢ်ယွၤ အပှၤဃုထၢတဂၤအံၤ တဲဝဲဒၣ်စီၤပၤအၤစါ လၢအမ့ၢ်ယူဒၤအစီၤပၤ ဒီးပှၤအံၣ်စရ့လးဖိလီၤဆီဒၣ်တၢ် ဘံယၤမ့ၣ်အဒူၣ်န့ၣ် တဲဝဲဒၣ် ကစၢ်ယွၤအကလုၢ်ကထါ လီၤဝဲဒၣ်လၢ ပဝဲကိးဂၤဒဲးအဂီၢ်န့ၣ်မ့ၢ်ဒ်အံၤ, တဲဝဲဒၣ်ဒ်အံၤ, တုၤသုအိၣ်ဒီးယွၤဒီး ယွၤအိၣ်ဒီးသုလီၤ. တုၤသုမ့ၢ်ဃုအီၤဒီး သုကထံၣ်န့ၢ်အီၤလီၤ. ဒီးသုမ့ၢ်လဲၤသဒၣ်အီၤဒီး ကလဲၤသဒၣ်သုလီၤ. အဃိတနံၤအံၤ ပအိၣ်ဒီးတၢ်ဂ့ၢ်သၢမံၤ လၢပကဘၣ်မၤဒ်လဲၣ်, စီၤပၤအၤစါသိၣ်လိပဝဲသ့ၣ်တဖၣ် လၢတနံၤညါအံၤ ပကဘၣ်မ့ၢ်ဖိသ့ၣ်တဖၣ် လၢနီၣ်ဂံၢ်တၢလၢပကမၤလိသကိးန့ၣ် နီၣ်ဂံၢ်တၢလၢပကမၤလိသကိးန့ၣ် တုၤသုအိၣ်ဒီးယွၤ ဒီးယွၤအိၣ်ဒီးသုလီၤ. ခံကွဲးနီၣ်တၢ် 15 အဆၢဖိ 2, တၢ်လၢတၢ်အိၣ်ဒီးယွၤစံးတၢ် မ့ၢ်တၢ်မနုၤလဲၣ်. ပမ့ၢ်ကွၢ်ဝဲဒၣ်လၢလံာ်စီဆှံ ခံကွဲးနီၣ်တၢ် 14 ဆၢဖိ 11 ဖဲန့ၣ်ဒ်ဖျါဝဲဒၣ်ညါ လီၤတံၢ်လီၤဆဲးတၢ်လၢတၢ်အိၣ်ဒီးယွၤစံးတၢ်န့ၣ် မ့ၢ်တၢ်မနုၤလဲၣ်န့ၣ် ဖျါဝဲဒၣ် လီၤတံၢ်လီၤဆဲး ပမ့ၢ်ကွၢ်ဝဲဒၣ်ဖဲန့ၣ် ဖဲစီၤပၤအၤစါ ပၢတၢ်အဆၢကတီၢ်န့ၣ် မ့ၢ်ဝဲဒၣ် 913, 910 BC ဒီးတုၤလၢ 873 ဒီး 869 BC အဝဲဒုးပၢတၢ် 41 နံၣ်န့ၣ် အဝဲဒၣ်ပၢတၢ်အဆၢကတီၢ်န့ၣ် ပကထံၣ်ဘၣ်လၢ အသုးဖိအသုးမုၢ်သံၣ်ဘိအိၣ် အဂၤသၢကလီၢ်, ဒီးလၢဘံၣ်ယၤမ့ၣ်ဒုးပှၤလၢအခးဝဲဒၣ်ချံၣ်သုးမုၢ်သ့ၣ်တဖၣ်ခဲလၢာ်ဝဲဒၣ်ခံကလီၢ်ဃိးကလး ဘၣ်ဆၣ်တနံၤညါအံၤန့ၣ် ဖဲအဝဲသ့ၣ်တဖၣ်ဆီလီၤဝဲဒၣ်အထံကီၢ်ဒီး ဆိကမိၣ်ဝဲဒၣ်လၢတၢ်ဂၢၢ်တၢ်ကျၢၤလံ, အိၣ်ဂၢၢ်အိၣ်ကျၢၤလံန့ၣ် ဖဲန့ၣ်ဒုၣ်ဒါအိၣ်ဝဲဒၣ်တဖု, ပကထံၣ်ဘၣ်ဝဲဒၣ် ဒုၣ်ဒါတဖုလၢအမ့ၢ်ဒၣ်ပှၤကူၡ်ဖိ အမံၤစီၤစ့ရၤန့ၣ် စီၤစ့ရၤ ဒီးအသုးမုၢ်ဂီၢ်မုၢ်သ့ၣ်တဖၣ်အံၤန့ၣ် လံာ်စီဆှံလၢဖုမ့ၢ်စံၣ်တဲဒၣ်အိၣ်တကကွဲၢ်, ဘၣ်ဆၣ်ပမ့ၢ်ကွၢ်လၢကလီၤဝါလံာ်စီဆှံတဲဒၣ် thousands upon thousands, ပမ့ၢ်ကွၢ်ဝဲဒၣ်လၢခ့ခါလံာ်စီဆှံကျိာ်တဲဒၣ် အကလီၢ် 100 လံာ်စီဆှံပူၤသုးဖိလၢအမ့ၢ်ဒုၣ်ဒါ လၢအမ့ၢ်ဒၣ်ပှၤကူၡ်ဖိသ့ၣ်တဖၣ်အံၤန့ၣ် ဟဲကဝီၤဃာ်ဝဲဒၣ် ယူဒၤအဝ့ၢ်လၢအမ့ၢ်စီၤပၤအၤစါအထံအကီၢ်, အဝဲသုးဖိအိၣ်ခဲလၢာ်ဒၣ်ယဲၢ်ကလီၢ်ဃိးကလးန့ၣ် တနဲဘၣ်နီၤ, ဘၣ်ဆၣ်ပကထံၣ်ဘၣ်ဝဲဒၣ် ဒုၣ်ဒါဟဲကဝီၤဃာ်အကလီၢ် 100 န့ၣ် နသးဃ့ၢ်လၢဖဲလဲၣ်. ပှၤဝ့ၢ်ဖိသ့ၣ်တဖၣ်အိၣ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်န့ၣ် တၢ်လၢပထံၣ်ဘၣ်အၤစါ, မံၤအၤစါအခီပညီန့ၣ် မ့ၢ်ဝဲဒၣ် healer, မ့ၢ်ဝဲဒၣ် physician, အခီပညီန့ၣ်မ့ၢ်ပှၤလၢမၤဘျါက့ၤတၢ် ဒီးပှၤလၢမၤမုာ်က့ၤတၢ်န့ၣ်လီၤ. အဃိန့ၣ် တနံၤညါအံၤ ဖဲအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး တၢ်ပျံၤတၢ်ဖုး တၢ်ကိၢ်တၢ်ဂီၤလၢပှၤဒိၣ်န့ၢ်အီၤတဖု ဟဲဆီလီၤအသးလၢ အဝဲအဝ့ၢ်ခိၣ်ပတ်ပတ်လည်လံန့ၣ် တနံၤညါအံၤ စီၤပၤအၤစါ ပမ့ၢ်ကွၢ်ဖဲခံကွဲးနီၣ်တၢ် 14 ဆၢဖိ 11 န့ၣ် တဲဝဲဒၣ်ဒ်လဲၣ်, စီၤပၤအၤစါကိးထီၣ်ကစၢ်ယွၤ ဒီးစံးဝဲဒၣ်, ယွၤဧၢ, လၢအအါမ့ၢ်ဂ့ၤ, လၢအစှၤမ့ၢ်ဂ့ၤ, နမၤစၢၤတၢ်ဒ်သိးသိးလီၤ. မၤစၢၤပှၤတက့ၢ်. အဝဲဘါထုကဖၣ်ဒ်လဲၣ်, ယွၤပကစၢ်ဧၢ, အဂ့ၢ်ဒ်အံၤ, ပသန့ၤပသးလၢနၤ. ယံးရမံယၤ 17 အဆၢဖိ 7 န့ၣ် ကစၢ်ယွၤအကလုၢ်ကထါအိၣ်ဝဲဒၣ်လီၤတံၢ်လီၤဆဲး လၢပှၤလၢအသန့ၤသးလၢယွၤ လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. တနံၤညါအံၤ ပမ့ၢ်ဟးဘါယွၤလၢဟံၣ်လၢဃီ, ပမ့ၢ်ဘါယွၤလၢသရိာ်စိမိၤပူၤန့ၣ် အါတက့ၢ်ပထံၣ်ဘၣ်ထဲခံဆ့ၣ်နီၤလၢအိၣ်လၢအမံၤသ့ၣ်တဖၣ်, ပမ့ၢ်ဘါယွၤပဆ့ၣ်နီၤကနံၤဃာ် ပပျိာ်ဆါသဲးသးဖးဒိၣ်ညါ, ဒီးပမ့ၢ်ဘါယွၤလၢဟံၣ်စ့ၢ်ကီး ပထံၣ်ဒၣ်ပှၤကနံၤဝဲဒၣ် ဂီၤပၤသ့ၣ်တဖၣ်ဒ်သိး အါတက့ၢ်တၢ်ခၢၣ်သးပှၤတအိၣ်ဘၣ်. ပထံၣ်ဘၣ်ဒၣ်ကဲဘျုးဝဲဒၣ်လၢပဆ့ၣ်နီၤအဂီၢ်, တနံၤညါအံၤတၢ်အဒူၣ်မ့ၢ်ဂ့ၤ, တၢ်အမံၤသ့ၣ်တဖၣ်လၢပကနံၤအီၤအံၤန့ၣ် မ့ၢ်ကဲဘျုးလၢပဂီၢ်ထဲ တနံၤညါအံၤ နသးသန့ၤကွၢ်ကစၢ်ယွၤ ဒ်မ့ၢ်ဝဲဒၣ်ပှၤလၢလံာ်စီဆှံပာ်ဖျါဝဲဒၣ် ပှၤလၢအသန့ၤသးလၢယွၤ လၢတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးန့ၣ် မ့ၢ်နသန့ၤနသးလၢပှၤကညီဒ်အခံဆၢကတီၢ် တမ့ၢ်တၢ်လၢကဟ့ၣ်နၤ တၢ်ဘံၣ်တၢ်ဘၢနီတခါဘၣ်. လၢပစံးဒံးအခါန့ၣ် ပစံးဒံးအခါန့ၣ် သုးကါဖးဒိၣ်တခိၣ်နုာ်တိုက်ဝဲဒၣ် ဆိုင် တဖျၢၣ် တၢ်မုၣ်ပှၢ်တဂၤသံ, တၢ်မုၣ်ပှၢ်တဂၤသံဒီး ပှၤလဲၤငါဝဲဒၣ် ရှ့ၣ်န့ၣ်ဖးဒိၣ်တဂၤလၢအိၣ်လၢပကိၤန့ၣ် အဝဲဒၣ်မံၤဟူ လဲၤမ့ၢ်စံၣ်ညီၣ်တၢ်န့ၣ် တဲဝဲဒၣ် ဖဲလဲၤတုၤဝဲဒၣ်လၢရူန့ၣ် သုးခိၣ်ဖးဒိၣ်လၢဘၣ်ဃးဒီးသုးမုၢ်သံၣ်ဘိတဖၣ်န့ၣ် လၢရူန့ၣ်ဟဲစိာ်ဒီးကျိ ဟဲပာ်လီၤဝဲဒၣ်လၢရူအမဲာ်ညါ လၢပှၤစံၣ်ညီၣ်ပီတ့တၢ်လီၤ. တဲဝဲအအံၤ ဒါ ကျွန်တော်တို့ ကားအပြစ်လား၊ ဆိုင်အပြစ်လား။ ပှၤဟဲလၢရူဒီး ပှၤဟဲစိာ်ဒီးကျိဒ်န့ၣ် ရှ့ၣ်န့ၣ်ဖးဒိၣ်လၢပှၤမုၢ်လၢ်အီၤတဂၤကတဲမနုၤ လၢခံတဲဒၣ် ကျွန်တော်တို့ ဆိုင်အပြစ်ပါ။ ဆိုင်အိၣ်ဒီးအတၢ်အကမၣ်အိၣ်ဘၣ် အသုးဖိအမဲာ်ဟံးဒီးဟဲတိုက်တၢ်. အဃိန့ၣ် တနံၤညါအံၤ တၢ်အိၣ်သးမၤသးဒ်န့ၣ် တၢ်ဘံၣ်တၢ်ဘၢ လၢပဝဲသ့ၣ်တဖၣ်အဂီၢ် ပပျၢၤတဘၣ် မၤဒီးမၤတသ့ ထီဒါဒီးထီဒါတဘူၣ်. အဃိသတးန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် တၢ်လၢပမၤအီၤသ့တခါဒ်န့ၣ် မ့ၢ်ဒၣ်တၢ်သန့ၤပသးလၢကစၢ်ယွၤန့ၣ် ပကထံၣ်ဘၣ်ဒၣ်ဖဲအံၤန့ၣ် စီၤပၤအၤစါန့ၣ် ဒုၣ်ဒါအါန့ၢ်အီၤသၢဆးအဘျဲၣ် အကလီၢ်လၢအကယၤန့ၣ် တနံၤညါအံၤတၢ်လၢအဝဲဒၣ်မၤဝဲန့ၣ် အဝဲဒၣ်သန့ၤအသးလၢကစၢ်ယွၤန့ၣ်လီၤ. ဒီးတၢ်လၢအဝဲဒၣ်ဘါထုကဖၣ်အကျါတၢ်လၢ ဘၣ်သူၣ်ဘၣ်သးယၤန့ၣ်တဲဝဲဒၣ်ဒ်လဲၣ်. ယွၤဧၢ, မ်ပှၤကညီအသုတမၤနၢၤနၤတဂ့ၤ. တၢ်လၢအဝဲဒၣ်ဘါထုကဖၣ်န့ၣ်သ့ၣ်ညါဝဲဒၣ် ကစၢ်ယွၤဒ်န့ၣ် မတၤမးမၤအီၤတနၢၤဘၣ်, ဘၣ်ဆၣ်လၢအဝဲဒၣ်အပူၤအီၤအိၣ်ဒံး တၢ်ပျံၤတၢ်ဖုးသ့ၣ်တဖၣ် ပှၤတရံးအီၤန့ၣ် ကစၢ်ယွၤဧၢ, နတၢ်စိတၢ်ကမီၤလၢအိၣ်လၢယပူၤလၢယတၢ်နာ်နၤန့ၣ် မ်ပှၤကညီသုတမၤနၢၤကွံာ်အီၤတဂ့ၤ. အဝဲဒၣ်ဘါထုကဖၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ်ပှၤလၢအသန့ၤသးလၢကစၢ်ယွၤသ့ၣ်တဖၣ်အတၢ်လီၤဆီန့ၣ်မ့ၢ်လဲၣ်. ယွၤကျီကွံာ် ပှၤကူၡ်ဖိ လၢစီၤပၤအၤစါအမဲာ်ညါ, ဒီးလၢယူဒၤအမဲာ်ညါ, ပှၤကူၡ်ဖိဃ့ၢ်ကွံာ်ဝဲတုၤဒၣ်လၢသုးဖိလၢအအါဝဲထဲတဖၣ်န့ၣ် ကက့ၤပာ်ဖှိၣ်ထီၣ်အသး ဒ်သိးသုးဖိတဖုဒၣ်လဲာ်န့ၣ် အဂံၢ်အဘါလၢာ်ကွံာ်ဝဲဒၣ်န့ၣ်လီၤ. အအံၤမ့ၢ်ကစၢ်ယွၤမၤတၢ်လၢပှၤလၢအသန့ၤအသးလၢအီၤန့ၣ်လီၤ. အဃိန့ၣ်တနံၤညါအံၤ ဒုၣ်ဒါအိၣ်လၢတၢ်လီၢ်ကိးပူၤဒဲးလီၤ. ဒုၣ်ဒါအိၣ်လၢနီၢ်ခိလၢနထံၣ်အီၤသ့, တနံၤညါအံၤဒုၣ်ဒါလၢနီၢ်သးလၢတၢ်ခံးအစိကမီၤ ဒ်သိးအ့းဖ့းစူးခိၣ် 6 အဆၢဖိ 11 ပာ်ဖျါဝဲဒၣ်စ့ၢ်ကီး, တနံၤညါအံၤ ဒ်ခ့ယုၢ်ကညီၤရူၤရူၤအသိး သုဒုၣ်သုဒါမုၣ်ကီၤလံၢ် လူၤဃုပှၤလၢကယူၢ်လီၤဝဲန့ၣ်လီၤ. တကပၤအီၤန့ၣ် လၢနီၢ်ခိတၢ်ပျံၤတၢ်ဖုး, လၢနီၢ်သးစ့ၢ်ကီးမုၣ်ကီၤလံၢ် အဲၣ်ဒိးယူၢ်လီၤပဝဲသ့ၣ်တဖၣ်အံၤန့ၣ်, တနံၤညါအံၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ် စီၤပၤအၤစါသိၣ်လိပဝဲ, ပကမၤဒ်လဲၣ် ပမၤမ့ၢ်တဘၣ်လၢၤန့ၣ်, တနံၤညါအံၤ တၢ်ဂ့ၢ်တၢတခါဒုးအိၣ်ဒၣ်တၢ်မနုၤလဲၣ်, သန့ၤနသးလၢကစၢ်ယွၤ လ့ၤတံၢ်လ့ၤတီၤ လၢတၢ်အိၣ်သးခဲလၢာ်အဖီခိၣ်န့ၣ်တက့ၢ်. အဂ့ၢ်ဒ်အံၤ, ဆၢကတီၢ်ခဲအံၤ မ့ၢ်ဘၣ်တၢ်ပှံၢ်ပှၤဒ်သိးထူ လၢဘၣ်လဲၤခီဖျိမ့ၣ်အူန့ၣ်လီၤ. ဘၣ်ဆၣ်လၢတၢ်သ့ၣ်တဖၣ်အံၤအပူၤန့ၣ်, ဒ်သိးတၢ်ဘျုးတၢ်ဖှိၣ်ဒီးတၢ်စံးထီၣ်ပတြၢၤ ကအိၣ်ဖျါထီၣ်အဂီၢ်န့ၣ် မ့ၢ်လံာ်စီဆှံ 1 ပ့းတရူးသိၣ်လိစ့ၢ်ကီးပဝဲသ့ၣ်တဖၣ်န့ၣ်လီၤ. ဒီးပကထံၣ်ဘၣ် အဝဲဒၣ်တၢ်ထုကဖၣ်ခံခါတခါန့ၣ်တဲဒၣ်ဒ်လဲၣ်. ဒီးပလဲၤထီဒါပှၤဂီၢ်မုၢ်ဖးဒိၣ်အံၤ, ဒုၣ်ဒါဖးဒိၣ်အံၤ လၢနမံၤလီၤ. တနံၤညါအံၤ စီၤပၤအၤစါ မ့ၢ်ပှၤတဂၤလၢလဲၤထီဒါဝဲဒၣ်ဒုၣ်ဒါသ့ၣ်တဖၣ် တမ့ၢ်လၢစိကမီၤဘၣ်, တမ့ၢ်လၢအစုကဝဲၤဘၣ်. မ့မ့ၢ်တခီ အဝဲလဲၤတၢ်လၢကစၢ်ယွၤအမံၤန့ၣ်လီၤ. အဃိပမ့ၢ်ကွၢ်ဒၣ်ဖဲလံာ်ယိၤဟၣ်အဆၢဒိၣ် 14, လံာ်ယိၤဟၣ်အဆၢဒိၣ် 14 အဆၢဖိ 13, 14 ဖဲန့ၣ်, ကစၢ်ခရံာ်အတၢ်အၢၣ်လီၤ လၢပှၤလၢအသန့ၤသးလၢအီၤသ့ၣ်တဖၣ်တဲဝဲဒၣ်ဒ်လဲၣ်. ဒီးဖဲဒၣ်သုဃ့တၢ်လၢယမံၤတမံၤလၢ်လၢ်န့ၣ်, ယကမၤအဝဲန့ၣ် ဒ်သိးပၢ်အလၤကပီၤ ကအိၣ်ဖျါဝဲလၢအဖိခွါအပူၤလီၤ. သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ. တနံၤညါအံၤပဝဲပှၤဟီၣ်ခိၣ်ဖိန့ၣ်, တၢ်လၢပှၤအါဂၤပာ်ဂၢၢ်ပာ်ကျၢၤအီၤန့ၣ်, ပှၤတဂၤဂ့ၤတဂၤဂ့ၤ ဖဲမၤကမၣ်တၢ်န့ၣ် ဘၣ်တၢ်ပၢန့ၢ်အီၤလၢဃိာ်ပူၤ, အဂ့ၢ်ဒ်လဲၣ် တၢ်လၢဃိာ်န့ၣ် မ့ၢ်တၢ်လီၢ်တခါလၢကျၢၤဝဲဒၣ်ဒိၣ်မး လၢပှၤလၢအလဲၤလီၤဝဲဒၣ်အဂီၢ် တၢ်အကျၢၤကတၢၢ်န့ၣ် မ့ၢ်ဃိာ်န့ၣ်လီၤ. ထံကီၢ်ကိးဘ့ၣ်ဒဲးဃိာ်အိၣ်န့ၣ်လီၤ. ဒီးအါအီစ့ၢ်ကီး တၢ်ဘါယွၤအကၠိအပူၤဒၣ်, တၢ်ဘါယွၤအကၠိအပူၤသး ပှၤမံတအိၣ်တအိၣ်လီၤ. ဃိာ်လၢပှၤတအိၣ်လၢအပူၤတအိၣ်နီတဖျၢၣ်, လၢထံကီၢ်တဘ့ၣ်မး ဃိာ်တခါမး မတၤမးတမၤကမၣ်တၢ်အဃိ, ဃိာ်တခါအံၤ ဘၣ်တၢ်မၤလီၤပှီၢ်ကွံာ်အီၤတအိၣ်နီတဖျၢၣ်ဘၣ်. အဃိန့ၣ် ဟီၣ်ခိၣ်ချၢန့ၣ် တၢ်အမးကတၢၢ်မ့ၢ်ဝဲဒၣ် အကျၢၤကတၢၢ်မ့ၢ်ဃိာ်, ဒီးဟီၣ်ခိၣ်ချၢန့ၣ် တၢ်အမးကတၢၢ်မ့ၢ်ထး, ထးသွဲၣ်, မ့ၢ်တၢ်အမးကတၢၢ်လီၤ. သၢခါတခါ တၢ်အလီၤပျံၤကတၢၢ် မ့ၢ်ဒၣ်သုးဖိလၢလံာ်စီဆှံပူၤ ရိမ့ၤအသုးဖိပှၤပျံၤအီၤဒိၣ်မး, အခဲအံၤစ့ၢ်ကီး သုးဖိပှၤပျံၤအီၤအဖၢဒ်န့ၣ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ်ဖဲ လံာ်မၤတၢ်, လံာ်မၤတၢ်အဆၢဒိၣ် 12 ဖဲန့ၣ် ပကထံၣ်ဘၣ်ဝဲဒၣ် တနံၤညါအံၤတၢ်အကျၢၤတၢ်အမးလၢဟီၣ်ခိၣ်ပာ်ပနီၣ်ခဲလၢာ်န့ၣ် တၢ်မၤလီၤပှီၢ်အိၣ်ဒၣ်တခါလီၤ. ဖဲစီၤပ့းတရူး အဝဲဒၣ်စီၤဟ့ရိာ် အဝဲဒၣ်မၤသံဝဲဒၣ်စီၤယိၤဟၣ် စီၤယၤကိာ်ဝံၤလံန့ၣ်, ပှၤယူဒၤဖိခိၣ်နၢ်တၢ်ဘူၣ်တၢ်ဘါသ့ၣ်တဖၣ် တၢ်ဘူၣ်တၢ်ဘါခိၣ်နၢ်ဘၣ်သူၣ်ဘၣ်သးဝဲဒၣ်ဒိၣ်မး, အိၣ်ဒံးဒၣ်ဂီၤ လၢမ့ၢ်စီၤပ့းတရူး အဝဲသ့ၣ်ဖီၣ်ဝဲဝံၤ, မ့ၢ်မၤသံဝဲန့ၣ် ဘၣ်ဃးဒီး ပှၤပိာ်ကစၢ်ခရံာ်ခံလၢာ်လံ မတၤမၤကတီခိၣ်ရိၣ်မဲအီၤတအိၣ်လၢၤဘၣ်. တဘျီဘျီပှၤကညီပဆိကမိၣ် ပကွၢ်တၢ် လၢပှၤကညီတဂၤအံၤမံတအိၣ်လၢၤဒ်အဝဲသ့ၣ်အတၢ်မၤကကတၢၢ်န့ၣ်လီၤ. ဘၣ်ဆၣ်ယဖးဘၣ်ဝဲဒၣ်ပှၤတဂၤ လၢတၢ်စံၣ်စိၤတဲစိၤပူၤတုၤခဲအံၤထံး အိၣ်ဝဲဒၣ်န့ၣ်လီၤ. အဝဲသးဟ့ဝဲဒၣ်လံာ်စီဆှံတုၤဒၣ်လဲာ်န့ၣ်, ကယဲၢ်မ့ၢ်ပှၤလၢထုးထီၣ်လံာ်စီဆှံန့ၣ် မၤသံဝဲ, မၤသံဝဲမးမနဲညါနၤ, မၤသံဝဲဝံၤခူၣ်လီၤဝဲဒၣ် ခူၣ်လီၤဝဲဒၣ်ဒီး အဝဲအလံာ်စီဆှံ တၢ်လၢထုးထီၣ်အလီၢ်န့ၣ် မၤဒွဲၣ်ကွံာ်အမ့ၣ်အူခဲလၢာ်ခဲဆ့ ဘၣ်ဆၣ်လံာ်စီဆှံ ပှၤ printer န့ၣ် အါထီၣ်အါထီၣ်ဆိကမိၣ်ဝဲတဘၣ်အီၤ ပှၤတဂၤယမၤသံအီၤန့ၣ် တမ့ၢ်ဝဲဒၣ်သံဂ့ၤဂ့ၤ လဲၤခူၣ်ထီၣ်က့ၤကဒီး ဒွဲၣ်အူကွံာ်ဝဲဒၣ် တုၤကဲထီၣ်အကမူၣ်, ဒီးတၢ်လီၢ်လၢအဝဲအိၣ်အလီၢ်န့ၣ် လၢခံန့ၣ် ကဲထီၣ်က့ၤပှၤ printer လံာ်စီဆှံလီၢ်န့ၣ်လီၤ. အအံၤမ့ၢ်တၢ်စံၣ်စိၤတဲစိၤ လၢပှၤလၢအထီဒါ ပှၤထုးထီၣ်လံာ်စီဆှံတဂၤအဟံၣ် ဖဲအဝဲသံန့ၣ် ကဲထီၣ်က့ၤသး Bible printer မ့ၢ်တၢ်ဂ့ၢ်တခါ လၢ ဒုးအိၣ်တ့ၢ်က့ၤဝဲဒၣ်လၢတၢ်စံၣ်စိၤတဲစိၤအပူၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဝဲဒၣ်ဖဲစ့ၢ်ကီး, ဖဲစီၤပၤဟ့ရိာ်အဝဲဒၣ်ဖီၣ်ဝဲဒၣ်စီၤပ့းတရူး ဆိကမိၣ်အံၤဘျီဒုးဝံၤလံ, တၢ်ခဲလၢာ်ဝံၤလံ. ဖဲန့ၣ်န့ၣ် တၢ်လၢပှၤစူၢ်က့ၤနာ်က့ၤတၢ် တနံၤအံၤစုကဝဲၤတခါအံၤ နထုးထီၣ်သုဘၣ်လံန့ၣ်လီၤ. တဘၣ်သ့ၣ်ပၢနုာ်ဃာ်အီၤ, တဘၣ်သ့ၣ်ပာ်ခူသူၣ်အီၤတဂ့ၤ. စုကဝဲၤလၢအမ့ၢ်ဒၣ်တၢ်မနုၤလဲၣ် ပကထံၣ်ဘၣ်, စုကဝဲၤအိၣ်ဒၣ်တခါလီၤ မုၢ်ကတၢ်လီၤပျံၤကွၢ်တရံးအိၣ်သၢခါညါနီၤ, ထးအမးကတၢၢ် ဃိာ်အတလၢကတၢၢ် သုးဖိအလီၤပျံၤကတၢၢ်န့ၣ် အပျဲၢ်အဘီၣ်သ့ၣ်တဖၣ် လၢတၢ်အိၣ်ဖှိၣ်အပူၤ ပာ်ဖှိၣ်သးဒီးဘါထုကဖၣ်န့ၣ်လီၤ. တနံၤညါအံၤ တၢ်လၢအမၤလီၤပှီၢ်တၢ်, တၢ်လၢအမၤထီၣ်တဲာ်တၢ်, တၢ်လၢအမၤနၢၤတၢ်ခဲလၢာ်န့ၣ်မ့ၢ်ဒၣ် အပျဲၢ်အဘီၣ်သ့ၣ်တဖၣ် ပာ်ဖှိၣ်သးဒီးဘါထုကဖၣ်န့ၣ်လီၤ. တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် စုကဝဲၤတခါအံၤ မ့ၢ်စုကဝဲၤလၢနခးအီၤဘၣ်လံန့ၣ်လီၤ. တၢ်ထုကဖၣ်နခးအဆိအီၤအဃိ တကမၣ်နီတဘျီဘၣ်. နခးခဲအံၤစ့ၢ်ကီးတစဲးခံဘၣ်. အရ့ဒိၣ်လၢနကခးတၢ်ထုကဖၣ်ဘၣ်လံန့ၣ်လီၤ. အဃိန့ၣ် ပကထံၣ်ဘၣ်ဖဲအပျဲၢ်အဘီၣ်သ့ၣ်တဖၣ် ဘါထုကဖၣ်ဝဲအဆၢကတီၢ်န့ၣ် စီၤပ့းတရူးတၢ်အိၣ်သး ဘၣ်တၢ်ပၢနုာ်လၢဃိာ်အပူၤ, ဃိာ်မးလၢအဃိာ်အပူၤတကတီၢ်, တၢ်စၢဃာ်စုလၢထးသွဲခံခီလၢာ်, သုးဖိ 16 ဂၤအိၣ်ဃီ လံတပၤ, လံတပၤ, လၢဃိာ်အမဲာ်ညါ, ခီခဲလၢာ်ခဲဆ့ ဘၣ်ဆၣ်ဖဲအပျဲၢ်အဘီၣ်သ့ၣ်တဖၣ် ကိးထီၣ်ဝဲဒၣ်ကစၢ်ယွၤလၢတၢ်မၤစၢၤအဂီၢ်န့ၣ် ပကထံၣ်ဘၣ်ဒၣ် ကစၢ်ယွၤပျၢ်လီၤအမူခိၣ်ကလူး လၢကဟဲမၤထူၣ်ဖျဲးစီၤပ့းတရူး သုးဖိတပၢၢ်လီၤနီတဂၤဘၣ်. ထးသွဲသ့ၣ်တဖၣ်တမ့ၢ်တၢ်နီတမံၤလၢ ကစၢ်ယွၤလၢနဘါထုကဖၣ်အဂီၢ်ဘၣ်. ဃိာ်တမ့ၢ်တၢ်နီတမံၤလၢကစၢ်ယွၤလၢနဘါထုကဖၣ်အဂီၢ်ဘၣ်. စီၤပ့းတရူးဟဲက့ၤထီၣ်ဝဲဒၣ် တုၤလၢပှၤဘါထုကဖၣ် မၤတမၤဘၣ်ဒံး အၤမ့ၣ်ဘၣ်ဒံး, အဝဲဒၣ်ဟဲက့ၤတုၤဝဲဘၣ်ဆၣ်အိၣ်တခါ တုၤနဘါထုကဖၣ် နာ်လၢနတၢ်ထုကဖၣ်အံၤ ကစၢ်ယွၤမၤတၢ်. ပကထံၣ်ဘၣ်ဝဲဒၣ် အပျဲၢ်အဘီၣ်သ့ၣ်တဖၣ် ဘါထုကဖၣ်ဖဲ သးစၢ်မုၣ် ဟဲက့ၤဃ့ၢ်တဲအီၤတမ့ၢ်ဘၣ်, စီၤပ့းတရူးဟဲက့ၤလံန့ၣ်, တဲဒၣ်မ့ၢ်နပျုၢ်ဟီဧါ, မ့ၢ်ဟဲက့ၤထီၣ်ဝဲဒၣ်လၢ ဘၣ်တၢ်စၢဃာ်အီၤ ထံၣ်ဝဲန့ၣ် ဘၣ်တၢ်ဒၢဃာ်အီၤ ဒီးသုးဖိ ဟဲက့ၤထီၣ်ကသ့ကစီဒီဧါ. စီၤပ့းတရူးဒိတတိာ်တြဲၤ မ့ၢ်ယၤလီၤ. တနံၤညါအံၤ တၢ်လၢအမၤနၢၤတၢ်, တၢ်အါန့ၢ်မးန့ၢ်ဂီၢ်န့ၢ်နၤန့ၣ်, စီၤအၤစါတဲဝဲဒၣ် ပဟဲဒုးတၢ်လၢကစၢ်ယွၤအမံၤလီၤ. တနံၤညါအံၤ မ့ၢ်နသ့ၣ်ညါ နကလဲၤတၢ်ဆူညါ လၢကစၢ်ယွၤတဂၤအမံၤအံၤ မ့ၢ်တၢ်လၢအမးန့ၢ် ကျၢၤန့ၢ် ဆူၣ်န့ၢ်တၢ်ခဲလၢာ်တက့ၢ်န့ၣ်လီၤ. သၢခါတခါပကထံၣ်ဘၣ်ဝဲဒၣ်, အဝဲဒၣ်ဖဲလဲၤဒုးတၢ် တၢ်သၢခါတခါလၢပာ်ဖျါဝဲန့ၣ် တဲဝဲဒၣ်ဒ်လဲၣ်, နမ့ၢ်ယကစၢ်လီၤ, နမ့ၢ်ယကစၢ်လီၤ. ဖဲ 2 ၡမူၤအ့လးအဆၢဒိၣ် 22 အဆၢဖိ 3 န့ၣ်, ဘၣ်ဃးဒီးစီၤၡမူၤအ့လးပာ်ဖျါဝဲတၢ်ဂ့ၢ်လၢ နမ့ၢ်ယကစၢ်လီၤန့ၣ် ပာ်ဖျါဝဲတၢ်ဂ့ၢ်ဒ်လဲၣ်. 22 ဆၢဖိ 3 န့ၣ်တဲလဲၣ်, ယလၢၢ်အကစၢ်, ယကသန့ၤသးလၢအီၤ, ယကတီၤတဘ့ၣ်, ယတၢ်အုၣ်က့ၤခီၣ်က့ၤယၤအနၢၤ, ယတၢၣ်ထီၣ်ထီ, ယအိၣ်တဒၢလီၢ်, ယပှၤအုၣ်က့ၤခီၣ်က့ၤယၤ, နအုၣ်က့ၤခီၣ်က့ၤယၤလၢတၢ်မၤဆူၣ်လီၤ. တနံၤညါအံၤ ယကစၢ်လၢ 2 ၡမူၤအ့လး 22 3 ပာ်ဖျါန့ၣ် ဒိလီၤဝဲဒၣ်လၢလၢၢ်, ဒိလီၤဝဲဒၣ်လၢတၢၣ်ထီၣ်ထီ, ဒိလီၤလၢတၢ်အိၣ်ခၢၣ်သနၢၣ်, ဒိလီၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. 1 ကရံၣ်သူး 10 အဆၢဖိ 4 န့ၣ်, ခရံာ်မ့ၢ်လၢၢ်န့ၣ်လီၤ. မ့ၢ်တၢ်ဂၢၢ်တၢ်ကျၢၤလၢ ကဒုးဂၢၢ်ဒုးကျၢၤနၤန့ၣ်လီၤ. ယတၢ်အိၣ်တဒၢလီၢ် ထါစံးထီၣ်ပတြၢၤ 91 ဆၢဖိ 1, 2 န့ၣ်, ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤ အကဒုအဖီလာ်န့ၣ်, ကစၢ်ယွၤအံးထွဲကွၢ်ထွဲ, ဒီးပာ်အီၤလၢ ပကထံၣ်ဘၣ်ဖဲတဲဝဲဒၣ်လၢ တၢ်သ့တၢ်လၢာ်အကဒုအပူၤလီၤ. ပကထံၣ်ဘၣ်လံာ်စီဆှံ တဲဒၣ်ကဒုအိၣ်တဒၢပှၤန့ၣ်လီၤ. တၢ်အုၣ်က့ၤခီၣ်က့ၤ, ပကထံၣ်ဘၣ်ဖဲယံးရမံယၤ 17 အဆၢဖိ 14 ဖဲန့ၣ်, ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢကစၢ်ယွၤအကလုၢ်ကထါပာ်ဖျါဒၣ်, ကစၢ်ယွၤမ့ၢ်ပှၤလၢအုၣ်က့ၤခီၣ်က့ၤတၢ်, လၢမ့ၢ်ဒၣ် အုၣ်က့ၤခီၣ်က့ၤယၤတက့ၢ်, ဒီးယကတုၤလၢတၢ်အုၣ်က့ၤခီၣ်က့ၤလီၤ. မၤဘျါယၤတက့ၢ်, ဒီးယကဘျါက့ၤန့ၣ်လီၤ. ယကမ့ၢ်ပှၤလၢအစံးထီၣ်ပတြၢၤနၤထီဘိန့ၣ်လီၤ. အဃိပကထံၣ်ဘၣ်ဝဲဒၣ် တနံၤညါအံၤ တၢ်ကွၢ်ဆၢၣ်မဲာ်တၢ်အိၣ်သးသ့ၣ်တဖၣ်အံၤ လီၤပျံၤဒိၣ်မး. ဘၣ်ဆၣ်တၢ်လီၤပျံၤကတၢၢ်န့ၣ် တၢ်အိၣ်သးန့ၣ်မ့ၢ်ဒၣ်နတသ့ၣ်ညါကစၢ်ယွၤလီၤ. အန့ၣ်ဒ်နဂီၢ်ဒ်တနံၤအံၤတၢ်သန့ၤဒိၣ်ဘၣ်. ဘၣ်ဆၣ်ပှၤလၢအသန့ၤသးလၢကစၢ်ယွၤသ့ၣ်တဖၣ် တၢ်ဝးတရံးအီၤ မ့ၢ်အိၣ်ပျံၤထဲလဲၣ်ဘၣ်ဆၣ်, အဝဲသ့ၣ်တဖၣ်လဲၤထီဒါဝဲဒၣ် တၢ်ကွၢ်ဆၢၣ်မဲာ်တခါအံၤဘူးခီဖျိတၢ်မနုၤလဲၣ်. အဝဲသ့ၣ်လဲၤတၢ်လၢတၢ်သုးဘူးသးဒီးကစၢ်ယွၤန့ၣ်, ကစၢ်ယွၤသုးဘူးသးဒီးအီၤန့ၣ်လီၤ. ခံခါတခါပကထံၣ်ဘၣ်တဲလဲၣ်, တုၤသုဃုအီၤဒီးသုကထံၣ်န့ၢ်အီၤလီၤ. လံာ်အၤမိၣ်အဆၢဒိၣ် 5 အဆၢဖိ 4 တုၤလၢ 6 န့ၣ် လံာ်စီဆှံတဲ ဃုယွၤတက့ၢ်. ပှၤလၢအဃုယွၤ, ကစၢ်ယွၤထံၣ်အီၤန့ၣ်လီၤ. တနံၤအံၤတၢ်ရ့ဒိၣ်လၢကစၢ်ယွၤကထံၣ်ပှၤ, တမ့ၢ်ထဲပဃုကစၢ်ယွၤဒီးပတထံၣ်ကစၢ်ယွၤဧိၤ, ပှၤလၢဟဲဘါယွၤ ကိးဂၤဒဲး လၢအထံၣ်ယွၤန့ၣ် အတၢ်က့ၤလီၤန့ၣ် လီၤဆီန့ၣ်လီၤ. ဒ်သိးမိၢ်နီၢ်ဃၤနၤန့ၣ် ပှၤဟဲဘါယွၤအါဂၤပှၤက့ၤလီၤဒၣ်ဒ်န့ၣ်န့ၣ်လီၤ. ဘၣ်ဆၣ်ဖဲအဝဲဒၣ်ဘါထုကဖၣ်န့ၣ် လံာ်စီဆှံတဲဒၣ် ဟးထီၣ်ဒီးအမဲာ်လီၤဆီန့ၣ်လီၤ. တနံၤအံၤတဘၣ်ဟးထီၣ်လၢတၢ်သးမံအမဲာ်တဂ့ၤ. တဘၣ်ဟးထီၣ်လၢ အန့ၣ် အိ ယမၤမူဒါဝံၤဝ့ဂ့ၤ, တဘၣ်ဟးထီၣ်လၢမူဒါအမဲာ်တဂ့ၤ. ဟးထီၣ်လၢမ့ၢ်နဃုကစၢ်ယွၤ, ကစၢ်ယွၤထံၣ်နၤ လၢနမၤန့ၢ်အတၢ်အၢၣ်လီၤအီလီၤလံဧါ. ပမ့ၢ်ကွၢ်ယိၤဟၣ်ဆၢဒိၣ် 4, ၡၤမရံမုၣ် အဝဲဒၣ်လဲၤဒၢးထံ, ဘၣ်ဆၣ်ပကထံၣ်ဘၣ်ဖဲထံၣ်ဒီးခရံာ်န့ၣ် ကယဲၢ်မ့ၢ်တၢ်လၢအဝဲဒၣ်မၤဝဲဒၣ်ခဲလၢာ်န့ၣ် လံာ်စီဆှံတဲ ဒီးပာ်တ့ၢ်အသပၢၤ, ပိာ်မုၣ်န့ၣ်ပာ်လီၤတဲာ်တ့ၢ်အသပၢၤဒီးက့ၤဆူဝ့ၢ်ပူၤ, ဝ့ၢ်ပူၤတလဲၤနီတဘျီဘၣ်. မ့ၢ်လၢအဝဲအိၣ်လၢဝ့ၢ်ချၢ ခီဖျိလၢအဝဲဒၣ်အသကဲးပဝးတဂ့ၤ. ဘၣ်ဆၣ်ပကထံၣ်ဘၣ်ပာ်တ့ၢ်တၢ်ခဲလၢာ် တနံၤညါအံၤန့ၣ် တၢ်ဝံတၢ်ယိးတၢ်သူၣ်လီသးကွံလၢအဝဲဒၣ်ဟဲစိာ်ဝဲလၢကအိးထံဒီးကက့ၤစိာ်ဝဲန့ၣ် ဖဲထံၣ်ဒီးခရံာ်န့ၣ် အဝဲဒၣ်လဲၤနုာ်ဆူသဝီပူၤဒီးတဲဘၣ်က့ၤပှၤအါဂၤလၢခရံာ်ဒီး ပကထံၣ်ဘၣ်ပှၤသ့ၣ်တဖၣ်ဟဲတဲ တမ့ၢ်လၢပိာ်မုၣ်တဂၤအံၤတဲပှၤအဃိဘၣ်, ပနီၢ်ကစၢ်ဒၣ်ပထံၣ်လၢနမ့ၢ်ယွၤအဖိခွါန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ပှၤလၢအဃုကစၢ်ယွၤန့ၣ် လံာ်ကတိၤဒိတဲလဲၣ်, ယအဲၣ်ပှၤလၢအဲၣ်ယၤလီၤ, ပှၤလၢအဃုယၤ ဂီၤဂီၤန့ၣ် ကထံၣ်န့ၢ်ယၤလီၤ. တဘၣ်လုၢ်ထီၣ်ကစၢ်ယွၤ, တဘၣ်ဃုအီၤဒ်စီၤကၤယံၤလၢနစိတ်ကြိုက်တဂ့ၤ. စီၤကၤယံၤအဝဲဒၣ်လုၢ်ထီၣ်ကစၢ်ယွၤလၢအစိတ်ကြိုက်, ကစၢ်ယွၤတတူၢ်လိာ်ဘျီအသးဒိၣ်တၢ်န့ၣ်လီၤ. တုၤနဘါယွၤနသးဒိၣ်တၢ်, တုၤနဘူၣ်တၢ်ဘါတၢ်ဒီး နသးတမုာ်ထွဲဒ်အံၤတမ့ၢ်ဒ် တၢ်လၢအဘၣ်ကစၢ်ယွၤသးဘၣ်. အဃိတဘျီဘျီပဝဲသ့ၣ်တဖၣ် ပစံၣ်တဲၤတဲလီၤတၢ် ပှၤမ့ၢ်တဲပှၤ အ့ သရၣ်ဧၢ နစံၣ်တဲၤတဲလီၤ ပကနၣ်ကဲထီၣ်တၢ်ဂံၢ်တၢ်ဘါ အဝဲန့ၣ်ပသးခု. အနီၢ်နီၢ်က့ၤဆိကမိၣ် နသးခုစ့ၢ်အကၠီမးတအိၣ်န့ၣ် နကလုၢ်ကထါမးတအိၣ်နီတဖျၢၣ်. အိၣ်ဒၣ်ကစၢ်ယွၤအကလုၢ်ကထါလီၤ. အဃိတယဲကစၢ်ယွၤအကလုၢ်ကထါလၢပစံၣ် ပဟ့ၣ်ခီဟ့ၣ်နီၤအံၤန့ၣ် မ့ၢ်ဒၣ်ကိးဘၣ်န့ၣ် မ့ၢ်ဒၣ်ကစၢ်ယွၤတၢ်လီၤ. ပဝဲထဲသိးကစၢ်ယွၤဒ်ပတဲတထီၣ်ဘးဘၣ်. ဘၣ်ဆၣ်တနံၤအံၤခီဖျိလၢပဝဲသ့ၣ်တဖၣ် ယွၤသးစီဆှံအစိကမီၤအဃိန့ၣ် ကစၢ်ယွၤဒုးနၢ်ပၢၢ်ပှၤ လံာ်စီဆှံတဲ ယကလုၢ်ကထါန့ၣ် အဘျုးအဖှိၣ်မ့ၢ်တအိၣ်ဒီးထဲက့ၤဆူယအိၣ်ကလီကလီဘၣ်အဃိန့ၣ် စီၤယိၤနါကွၢ် စံၣ်တဲၤတဲလီၤတၢ် အိၣ်ဒ်အနံၣ် 40 နံၣ်နဝ့ကဘၣ်တၢ်စံၣ်တဲၤတဲလီၤ အဆၢဖိ 1 အဆၢဖိ 2 ထီၣ်တအိၣ်ဘၣ်. ဘၣ်ဆၣ်ပှၤဆီတလဲပသ့ၣ်ပှၤသးဒီတဝ့ၢ်မ့ၢ်သ့န့ၣ်, တနံၤညါအံၤကစၢ်အကလုၢ်ကထါလၢပမၤလိအီၤအံၤန့ၣ်, ဖျၢၣ်ဆံးဖိတဖျၢၣ်တကးဘၣ် အိၣ်လံအဆၢတဖၣ်အဆၢလံ, ကဆီတလဲတၢ်သပှၢ်ပှၢ်ဒီး ပနာ်ဝဲဒၣ်လၢပှၤလၢအမုၢ်လၢ်တၢ်လၢအီၤန့ၣ်လီၤ. ပှၤလၢအဃုယွၤဒီး ကစၢ်တဲ တၢ်ကဒုလၢအဝဲဒၣ်ကထံၣ်သါအဂီၢ်န့ၣ်လီၤ. သၢခါတခါ လၢမ့ၢ်ဒၣ်ဝံတဂၤအံၤအတၢ်ကတိၤလၢပကထံၣ်ဘၣ်န့ၣ် တၢခါတခါတဲ, တုၤသုမ့ၢ်လဲၤသဒၣ်အီၤဒီး ကလဲၤသဒၣ်သုလီၤ. အအံၤတခါအံၤသန့ၤသးဒီးပဝဲသ့ၣ်တဖၣ်အရ့ဒိၣ်န့ၣ်လီၤ. ပကထံၣ်ဘၣ်ဝဲဒၣ်ဖဲ 1 ၡမူၤအ့လး 13 အဆၢဖိ 1 တုၤလၢ 15 ဖဲန့ၣ် စီၤပၤစီၤစီလူး အဝဲဒၣ်ဖဲအလဲၤသဒၣ်ကစၢ်ယွၤအကလုၢ်ကထါန့ၣ်, ပကထံၣ်ဘၣ်လၢအဝဲဒၣ်န့ၣ် ယွၤအသးဟးထီၣ်ကွံာ်လၢအလိၤန့ၣ်လီၤ. တနံၤညါအံၤပဝဲသ့ၣ်တဖၣ် ပကွဲမုာ်ယွၤအသးစီဆှံအသိးန့ၣ် တနံၤညါအံၤသ့ၣ်ညါစ့ၢ်ကီး ယွၤအသးဟးထီၣ်လၢပှၤအလိၤသ့ဝဲဒၣ်န့ၣ်လီၤ. အဃိစီၤဒၤဝံးဖဲအမၤကမၣ်ဝဲဒၣ် အသုးခိၣ်ဖးဒိၣ်အမါဝံၤန့ၣ်တဲ, ကစၢ်ယွၤဧၢ, မ်နသးစီဆှံသုတဟးထီၣ်လၢယပူၤတဂ့ၤ. တနံၤညါအံၤပဝဲသ့ၣ်တဖၣ် ပကဘၣ်ဃ့ယွၤအသးစီဆှံလၢကပၢၤပဝဲသ့ၣ်တဖၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲ ပကထံၣ်ဘၣ်ဒၣ်ဖဲ ကစၢ်ယွၤအကလုၢ်ကထါလၢအလီၤဘၣ်ဒၣ်လၢ စီၤၡမူၤအ့လးဖဲပကထံၣ်ဘၣ်ဝဲဒၣ်လၢဘၣ်ဃးဒီးစီၤပၤစီၤစီလူး တဒိကနၣ်တၢ်န့ၣ် ပကထံၣ်ဘၣ်လၢ ယညိကွံာ်အီၤလံ. လံာ်စီဆှံတဲ ယညိကွံာ်အီၤလံ. ပလဲၤမၤဝဲဒၣ်အမဲရကၤ visa, နလဲၤမၤအမဲရကၤ visa န့ၣ် နတဲတၢ်မနုၤမးတသ့အိၣ်ဒၣ် တၢ်သံကွၢ်နဘၣ်စံးဆၢလီၤ. နအဲၣ်ဒိးတဲအပိာ်လၢတသ့ဘၣ်, သံကွၢ်နၤမးနဘၣ်စံးဆၢ, လၢနတၢ်စံးဆၢအဖီခိၣ် တၢ်ကွဲးလၢနကွဲးထီၣ်ဃာ် application ပူၤန့ၣ် ဒီးနတၢ်စံးဆၢမံလီၤတထးခီန့ၣ် အဝဲကကတိၤဒၣ်တၢ်ခံဘီလီၤ. တၢ်ကကတိၤန့ၣ် အဝဲကကတိၤဝဲအိၣ်ခံဘီလီၤ. ကိးဝဲဒၣ်တၢ်မနုၤလဲၣ် congratulation ဒီးအဝဲဒၣ်ကဟ့ၣ်က့ၤနၤတၢ်မနုၤလဲၣ်, လံာ်ဖိတက့ၢ်ဒီးနဘၣ်လဲၤပှၤကိးဂၤဒဲးအမဲာ်နံၤကမူအံၤညါ, အမါန့ၢ်အီၤလီၤ congratulation ဖိတဖျၢၣ်ဒီးလံာ်က့ဖိခံခီန့ၣ် တၢ်နကလဲၤဘၣ်လၢအမဲရကၤလီၤန့ၣ် အိၣ်တခါ, အိၣ်တခါ, တၢ်သံကွၢ်လၢအဝဲဒၣ်သံကွၢ်နၤ, ဒီးနစံးဆၢအီၤဒီး အဝဲမ့ၢ်အိၣ်ဘျီမ့ၢ်က့ၤဟ့ၣ်က့ၤနၤ န passport န့ၣ် တဲနၤ sorry, နမၤတၢ်မနုၤမးတသ့ နတအဲၣ်ဒိးတဲတၢ်မနုၤလဲၣ်, တဲဖဲနစိတ်ကြိုက်တဲ တၢ်မနုၤမးအခွဲးယာ်တအိၣ်ဘၣ်. အဃိတယဲတုၤကစၢ်ယွၤညိကွံာ်နၤ နတဲတၢ်မနုၤမးတသ့ ပကထံၣ်ဘၣ်ပှၤလၢယွၤညိကွံာ်အီၤန့ၣ် အဝဲတၢ်သးမံတအိၣ်နီတဘျီဘၣ်. မံဒီးတန့ၢ်, ဘၣ်ကွၢ်ဆၢၣ်မဲာ်ဒီးတၢ်မနုၤလဲၣ်, တၢ်ဆူးတၢ်ဆါလၢအမံတန့ၢ်ဘၣ်. ဝံၤတပှၤလၢကစၢ်ယွၤညိကွံာ်အီၤန့ၣ် လီၤကမၢကမၣ် ပကထံၣ်ဘၣ်စီၤပၤစီၤစီလူးန့ၣ် အဝဲဒၣ်တချုးအသံန့ၣ်ထံၣ်အဖိသ့ၣ်တဖၣ်သံဒုၣ်ဒါမၤသံအီၤလၢအမဲာ်န့ၣ်လီၤ. ကမၤသံလီၤအသးအီၤ မၤသံလီၤအသးတဘူးဘၣ်, ဘၣ်ဆၣ်ဒုၣ်ဒါမ့ၢ်မၤသံအီၤကစၢ်န့ၣ်အံၤဒံး. အဃိသတးန့ၣ် မၢအပှၤစိာ်န့ၢ်အီၤစုကဝဲၤဒၣ်ဆဲးသံ ဆဲးသံတဘူးဘၣ်, လၢခံအဝဲဒၣ်ဘၣ်ထီၣ်ထီၣ်ဝဲဒၣ်အနးဒံးဒီး အဝဲဒၣ်ဆဲးလီၤအသး ဒီးလၢခံသံဝဲဒၣ်န့ၣ်လီၤ. ဒီးသံဝံၤဝံၤလံ တဝံၤတဘၣ် ပှၤဖလံးၡဲသးဝဲဟဲဘျးတဲာ်အဝဲသ့ၣ်အခိၣ်ကိးဂၤဒဲးက့ၤပာ်လၢအတၢ်ဘူၣ်တၢ်ဘါ အမဲာ်ညါလၢအမ့ၢ်အမၤနၢၤဝဲဒၣ်ပှၤအံၣ်စရ့လးဖိန့ၣ်လီၤ. အဃိန့ၣ် တနံၤညါအံၤ တၢ်တခါအံၤလီၤပျံၤနၤဧၢ, နလဲၤသဒၣ်ကစၢ်ယွၤ လၢနတဒိကနၣ်အကလုၢ်ကထါတဘီအံၤ တၢ်ပိာ်ထွဲထီၣ်အခံ မ့ၢ်တၢ်တခါလၢအလီၤပျံၤဒိၣ်မး. အဃိန့ၣ် ဖဲထါစံးထီၣ်ပတြၢၤ 91 အဆၢဖိ 14 တုၤလၢ 16 န့ၣ် ပကထံၣ်ဘၣ်ဝဲဒၣ်လံာ်စီဆှံ လၢအသိၣ်လိပဝဲသ့ၣ်တဖၣ်, ဒီးမ့ၢ်စ့ၢ်ကီးသးတၢ်ဂံၢ်တၢ်ဘါလၢပဝဲကိးဂၤဒဲးအဂီၢ်န့ၣ်တဲလဲၣ်, မ့ၢ်အသးစဲဘူးဒီးယၤ. တၢ်လၢတၢ်စဲဘူးန့ၣ် ပဝဲပှၤကညီတလီၢ်ပနၢ်ပၢၢ်ကကနးနးလီၤ. မ့ၢ်သးစဲဘူးဒီးယၤ တမ့ၢ်လၢ တၢ်စဲဘူးလၢမ့ၢ်ဝဲဒၣ်တၢ်မုာ်အခါမး, ကိးကဆၢက့ၤ မ့ၢ်သးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. တနံၤညါအံၤ တၢ်လီၢ်တၢ်လၤ တၢ်မံၤဟူသၣ်ဖျါလၢနဃုဒၣ်နတၢ်န့ၣ် အိၣ်ပှဲၤဒီးတၢ်သးကိၢ်သးဂီၤ, အိၣ်ပှဲၤဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အပှဲၤလီၤ. မ့တမ့ၢ်ကစၢ်ယွၤဟ့ၣ်နၤန့ၣ် နဂုာ်ကျဲးစၢးဟံးန့ၢ်န့ၣ် နဆိကမိၣ်အဝဲသ့ၣ်မံကမုာ်ဧါ, နဆိကမိၣ်အဝဲသ့ၣ်အိၣ်ကပျီၤဧါ, ပှဲၤတၢ်ပျံၤတၢ်နးန့ၢ်နၤဒံး, နဲနအိၣ်ဒံးလၢ တၢ်မံမုာ်မံခုၣ်အဆၢကတီၢ် တလိၣ်အ့ၣ်စ့ဘၣ်, နမံန့ၢ်ဒံး. အဃိသတးန့ၣ်တဲလဲၣ်, ပှၤလၢကစၢ်ယွၤဟ့ၣ်အီၤ တၢ်စိတၢ်ကမီၤတဲလဲၣ်, မ့ၢ်ဒၣ်လၢအသ့ၣ်ညါကစၢ်ယွၤအမံၤအဃိလီၤ. ယကိးထီၣ်အီၤဒီးကစံးဆၢယၤလီၤ, အန့ၣ်အပျီၢ်ကတၢၢ်လီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤပူၤမၤဖျဲးအီၤဒီးမၤလၤကပီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. အအံၤမ့ၢ်ဝဲဒၣ် ကစၢ်ယွၤအကလုၢ်ကထါလၢပှၤလၢအသန့ၤသးအိၣ်စဲဘူးဒီးကစၢ်ယွၤသ့ၣ်တဖၣ် ကစၢ်ယွၤအတၢ်အၢၣ်လီၤန့ၣ်လီၤ. လၢခံကတၢၢ်လံာ်စီဆှံတဆၢ လၢပကဟံးအီၤအပာ်န့ၣ် မ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 15 အဆၢဖိ 9 န့ၣ်လီၤ. လံာ်စီဆှံတဆၢအံၤ မ့ၢ်လံာ်စီဆှံတဆၢလၢ ကဟ့ၣ်ဂံၢ်ဟ့ၣ်ဘါတနံၤညါအံၤ ပဝဲသ့ၣ်ကိးဂၤဒဲး လၢပလဲၤတၢ် လၢတၢ်ကွၢ်ဆၢၣ်မဲာ်တၢ်အိၣ်သးအခ့အဖီခိၣ်ကိးဂၤဒဲးန့ၣ် မ့ၢ်တၢ်တခါလၢကဲထီၣ်တၢ်ဂံၢ်တၢ်ဘါလၢယဂီၢ်အသိးန့ၣ် ယနာ်သပှၢ်ကတၢၢ် တုၤယဖးထီၣ်ဒီးကကဲထီၣ်တၢ်ဂံၢ်တၢ်ဘါ လၢပဝဲသ့ၣ်အီၤ ပကစိာ်မူအီၤကိးဂၤဒဲးအဂီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 15 အဆၢဖိ 9 ပကမၤနီၣ်အီၤကိးဂၤဒဲးလၢ ပကတိၢ်န့ၢ်ဖံးဃာ်အီၤန့ၣ်တက့ၢ်. တဲဝဲဒၣ်ဒ်လဲၣ်, ခံကွဲးနီၣ်တၢ် 16 အီၤ, ခံကွဲးနီၣ်တၢ် 16 အဆၢဖိ 9 န့ၣ်တဲလဲၣ် အဂ့ၢ်ဒ်အံၤ, ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ချၢဒီဘ့ၣ်, ကစၢ်ယွၤတထံၣ်တမ့ၢ်ဘၣ်ထံၣ်, တဘၣ်ကိၢ်တဂ့ၤ, ကစၢ်ယွၤထံၣ်, တဲဝဲဒၣ်ဒ်လဲၣ်, ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ဒီဘ့ၣ်ညါ, ဒ်သိးအကပာ်ဆူၣ်ထီၣ် အသးလၢပှၤလၢအအိၣ်ဒီးအသးဒီဖျၢၣ်ဒီးအီၤတဖၣ်န့ၣ်လီၤ. တနံၤညါအံၤ ကစၢ်ယွၤသ့ၣ်ညါနီၤ နတၢ်ပာ်သူၣ်ပာ်သးလၢနရ့ဒီးအီၤအံၤန့ၣ် အဝဲဒၣ်ကဟ့ၣ်ဆူၣ်ထီၣ် နဂံၢ်နဘါအဂီၢ်န့ၣ် အဝဲဒၣ်ဟးဝဲဒၣ်လၢဟီၣ်ခိၣ်ဒီတဘ့ၣ်ညါ, ဒ်သိးကဟ့ၣ်ဆူၣ်ထီၣ်နဂံၢ်နဘါ လၢနသန့ၤနသးဒီးအီၤန့ၣ်လီၤ. ယွၤ ဟးဝ့ၤဝီၤဒၣ်လၢဟီၣ်ခိၣ်ဒီတဘ့ၣ်ညါ ဒ်သိးကပာ်ဆူၣ်ထီၣ်နဂံၢ်နဘါ လၢတၢ်အိၣ်သးခဲလၢာ်အဖီခိၣ် နသန့ၤနသးလၢအီၤန့ၣ်လီၤ. အဃိတနံၤညါအံၤ ပှၤလၢအမုၢ်လၢ်တၢ်လၢကစၢ်ယွၤသ့ၣ်တဖၣ်အံၤန့ၣ် အဂံၢ်အဘါကဆူၣ်ထီၣ်အဂ့ၢ်ဒ်လဲၣ်. ယွၤမ့ၢ်အဂံၢ်အဘါအဃိန့ၣ်လီၤ. စီၤပၤအၤစါသိၣ်လိပှၤ လီၤတံၢ်လီၤဆဲး တၢ်ကွၢ်ဆၢၣ်မဲာ်လၢအလီၤပျံၤဒိၣ်ကတၢၢ် လၢအဝဲဒၣ်အဂီၢ်န့ၣ် အဝဲဒၣ်လဲၤဝဲဒၣ်လၢ တၢ်သုးဘူးသးဒီးကစၢ်ယွၤခီဖျိတၢ်သန့ၤသးန့ၣ်လီၤ. အဃိန့ၣ် တနံၤညါအံၤ ဝံလၢအမံၤအိၣ်ထဲတဘျီ လၢခံကွဲးနီၣ်တၢ်အဆၢဒိၣ် 15 စီၤအၤစၤယရၤအတၢ်ကတိၤဒု တနံၤညါအံၤ မ့ၢ်ဝဲဒၣ်တၢ်လၢဒုးပလီၢ်စ့ၢ်ကီးပှၤခံဘျီတဘျီ လၢလံာ်စီဆှံပူၤတဘျီ အခဲအံၤတဘျီ တုၤသုဃုယွၤဒီး တုၤသုအိၣ်ဒီးယွၤဒီး ယွၤအိၣ်ဒီးသုန့ၣ်လီၤ. တုၤသုဃုအီၤဒီး သုကထံၣ်န့ၢ်အီၤန့ၣ်လီၤ. တုၤသုလဲၤသဒၣ်အီၤဒီး ကလဲၤသဒၣ်သုန့ၣ်လီၤ. မ်ပကမ့ၢ်ခ့ခါစီၤအၤစါ လၢအလဲၤတၢ်ဒီးကစၢ်ယွၤ ဒ်အဝဲဒၣ်အမံၤအသိး လၢတၢ်အိၣ်သးခဲလၢာ်အဖီခိၣ်န့ၣ် မ့ၢ်ပှၤလၢအမၤဘျါက့ၤ ပှၤကိးဂၤဒဲး အတၢ်ကိၢ်တၢ်ဂီၤအသိးန့ၣ် တနံၤညါအံၤကစၢ်ယွၤ မ့ၢ်ဝဲဒၣ် counselor အဂ့ၤကတၢၢ် ခွံယၡါယၤအဆၢဒိၣ် 9 ဆၢဖိ 16 တဲလၢ ယွၤ မ့ၢ်ဝဲဒၣ်ပှၤကူၣ်လိာ်တၢ် counselor, the best counselor လၢပှၤကိးဂၤဒဲးအဂီၢ်လီၤ. မ်ကစၢ်ယွၤကလုၢ်ကထါ လၢတနံၤညါအံၤ ကလဲၤတၢ်ဒီးပဝဲသ့ၣ်တဖၣ် ဒီးကသီၣ်ထီၣ်လၢပသးပူၤထီဘိ ယွၤမ့ၢ်ကစၢ်လၢဟးလၢဟီၣ်ခိၣ်ဒီတဘ့ၣ်ညါဒီး ဒုးဆူၣ်ထီၣ်ဝဲဒၣ် ပှၤလၢအသန့ၤသးလၢအီၤသ့ၣ်တဖၣ်အဂံၢ်အဘါ လၢတၢ်ကွၢ်ဆၢၣ်မဲာ်ကိးခါဒဲးအဖီခိၣ်န့ၣ် ကမ့ၢ်ပတၢ်ဂံၢ်တၢ်ဘါ လၢတၢ်အိၣ်သးခဲလၢာ်အဖီခိၣ်လၢပကဆၢထၢၣ်လၢကစၢ်ယွၤအအိၣ်တခီ ဒီးမ့ၢ်ပှၤလၢအမၤနၢၤဃုာ်တၢ် ဒီးပကစၢ်ယွၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.